န့ၣ် ပကလဲၤလၢယိၤစဲမးနီၤ, အကဲ grocery shop မးနီၤ, ပကလဲၤပှ့ၤဝဲဒၣ်တၢ် နီၤ ဟဲလဲၤလဲၤန့ၣ် ဆံးဆံးဖိလီၤ, ကစၢ်ဧၢ, နသုအိၣ်လၢ Minnesota န့ၣ် ပှၤကညီဆဲးဖျၢၣ်ဒိၣ်ဖျၢၣ်ဒိၣ်, လၢအံၤလၢအဝဲန့ၣ် Sweden ဖဲအံၤန့ၣ် တၢ်နၢမူဒိးတအိၣ်ဘၣ်နီၤ, နနဘ့မးတအိၣ်ဘၣ်, လၢ အအိၣ်ဝဲဒၣ်တကဲဖိလၢယဲ နကိၢ်သးဝဲ ကစၢ်ဧၢ ဆံးလၢ 55 နီၤ, 10 န့ၣ် 1 dollar ဆိုတော့ 55 ဆိုတော့ ကမ့ၢ်ဝဲဒၣ်လၢ တနံၤသၣ်န့ၣ် 29 corona, 29 corona န့ၣ် 10 န့ၣ်တဘၣ်လီၤဒီး 1 dollar န့ၣ် တၢ်န့ၣ် 3 dollar လီၤဒီး အဝဲန့ၣ် 3 dollar အံၤန့ၣ် exercise နီၤ, exercise ဝဲအံၤန့ၣ် ဆံးဒိၣ်န့ၣ်သုတၢ်ဟးလီၢ် ယတဲဒၣ်အံၤန့ၣ်နီၤ ဟဲလၢကတဲလၢနၤန့ၣ် နပိာ်တလၢနီၤ, အပိာ်တစဲးတပိာ်တစဲးမးနီၤ, နာ်က့သ့ၣ်အမံၤ ဆံးဆံးဖိလီၤ, exercise န့ၣ် အိၣ်ဝဲဒၣ်ပှဲၤအံၤလီၤ တစဲးဖိလီၤ, just that's it န့ၣ် ကလီၤဝါဟဲပှ့ၤဒၣ်တစဲးဖိအံၤ, ကလီၤဝါဟဲပှ့ၤအီၣ်မတၤဒံးဖဲ ဟဲပှ့ၤအီၣ်ကိၣ်ဧါ kimchi, နအီၣ်ဘဲဧါလၢခါန့ၣ်, အဝဲအီၣ် kimchi ဘဲန့ၣ်, ပှၤလံၤလူၤလၢအဝဲန့ၣ် ပှၤခီၣ်န့ၣ် တထံၣ်ဝဲဒံးဘၣ် ယတဲကြီလီၤ,